လီၤသ့, တမူတကိးနၤလီၤသ့, အိၣ်ဆူၣ်အိၣ်ချ့ဧါ, အိၣ်တဆူၣ်အိၣ်တချ့ အါအါဘၣ်, ဘၣ်တမုာ်ညါဂၢၢ်တၢ်ကၠိ, ဃ့ၢ်တဘိဟါတဘိ, ဘျုးသီလံ, ဘၣ်မံနီၤလၢလီၢ်မံခိၣ်လီၤ. တနံၤညါအံၤတဟါညါအံၤ, အဲၣ်ဒိးတဲဝဲဒၣ်တၢ်ကစီၣ်တကဲဖိန့ၣ်လီၤ. တၢ်ကစီၣ်တခါအံၤဟီဒုးအမ့ၢ် ယထံၣ်ဝဲဒၣ်လၢပယီၤအ YouTube အပူၤ တၢတခါန့ၣ် အဝဲယိၤ တရူး အမဲရကၤ ကပာ်ဖှိၣ်မၤသကိးတၢ်ဒီးကနုာ်လီၤဖီၣ်ဝဲဒၣ် DKBA ခိၣ်နၢ်တနီၤ, BGF ခိၣ်နၢ်တနီၤလၢကျဲဒ်လဲၣ်န့ၣ် အဝဲတၢ်ကစီၣ်အါထီၣ်ဝဲဒၣ်တခါ ခံခါတခါန့ၣ် အဝဲသုးက့လွံၢ်အပူၤ ပှၤဖီၣ်န့ၢ်ဝဲဒၣ် ပယီၤလၢ non CDM တဂၤ, ဒီးမ့ၢ်ဝဲဒၣ် ဒူဝိၣ်ကၠံမ့ၢ်နီၤ, ဘၣ်ဃးလၢ ပိဆီၣ်အံၤ ဆဲးသွဲၣ်အံၤ လါမးကၠံ, အန့ၣ်ဒူဝိၣ်ကၠံအဖိခွါန့ၣ်လီၤ. ဒီးဆူညါသၢခါတခါန့ၣ်ဒီး အဝဲယိၤအဖိမုၣ် 13 နံၣ်တဂၤ ဘၣ်တၢ်မၤတရီတပါဒီးပှၤပိာ်ခွါဃုဂၤ, ဒီးတၢ်မူတၢ်ရၣ်န့ၣ်ဒီး ပှၤဘၣ်မူဘၣ်ဒါလၢဝံၤဒၣ်ဝဲန့ၣ် တမၢကွံာ်ဝဲဒၣ်န့ၣ်လီၤ. ဒီးဆူညါတခါ ဘၣ်ဃးဒီး တၢ်ဒုးတၢ်ယၤလၢရၢၢ်ခၢၣ်န့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. န့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤတဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤ တၢတခါန့ၣ် အဝဲပှၤတဂၤန့ၣ် ကွဲးဝဲဒၣ်သိသးဝဲဒၣ်လီၤ. အဝဲန့ၣ်န့ၣ် တမ့ၢ်တၢ်ကစီၣ်ဘၣ်, မ့ၢ်ဒၣ်ဝဲပှၤမၤ YouTube ဒီးအဝဲန့ၣ်န့ၣ် ကွဲးဝဲဒၣ်, ဒီးအဝဲယသကိးတဂၤဆှၢန့ၢ်ယၤ လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်တၢ်လၢအကြၢးအဘၣ် လၢနကဘၣ်တဲပျးနၢ်ဟူဒုးသ့ၣ်ညါန့ၢ်ဝဲဒၣ်ပှၤလၢ ကညီဖိ ကဒဲကဒဲ ပကတဲလၢကညီဖိ BGF သ့ၣ်တဖၣ်, ကညီဖိ DKBA သ့ၣ်တဖၣ်, ဒီးပှၤလၢအဘၣ်ထွဲဘၣ်ဃးသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်အါပူၤအါတီၤလၢ BGF မ့ၢ်ဂ့ၤ, DKBA မ့ၢ်ဂ့ၤန့ၣ် အဝဲ ပယီၤ ယိၤကဖီၣ်ဝဲဒၣ်ညီညီန့ၣ် တမ့ၢ်တၢ်လၢအညီဘၣ်န့ၣ် အဝဲကွဲးဖျါဒၣ်ဒ်န့ၣ်. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢပှၤသိသးဒၣ်တဂၤန့ၣ် ခီပညီ ဟံးန့ၢ်တၢ်ဒိတၢ်တဲာ်ဝံၤဒီးအဝဲန့ၣ်န့ၣ် ဟ့ၣ်ကွဲးဖျါထီၣ်ဝဲဒၣ်န့ၣ်လီၤ. အဝဲကွဲးဖျါဒၣ်တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ဘၣ်ထွဲဘၣ်ဃးလၢပှၤမံၤလၢအဖျါထီၣ်အသိလၢ EU တၢ်ခါ sanction အီၤမ့ၢ်ဂ့ၤ, ဒီးပကတဲလၢယိၤ sanction အီၤမ့ၢ်ဂ့ၤ, ယိၤထုးထီၣ်ဝဲဒၣ် ဖးဝရမ်း မ့ၢ်ဂ့ၤ သ့ၣ်တဖၣ်န့ၣ် တမ့ၢ်လၢယိၤအကစၢ်ဒၣ်ဝဲန့ၣ် က intervene direct ဝဲဘၣ်. ဒီးတရူးဒၣ်ဝဲန့ၣ် က intervene direct ဝဲန့ၣ် တမၤဝဲဘၣ်. နာ်က့မၤဝဲဒၣ်လၢ indirect န့ၣ်လီၤ. ဒီးကမၤဝဲဒၣ်လၢ indirect န့ၣ် ကမၤဝဲဒၣ်လၢကျဲဒ်လဲၣ်န့ၣ် အဝဲ တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်န့ၣ်လီၤ. ပထံၣ်ဘၣ်လၢအပူၤကွံာ်န့ၣ် အဝဲကွဲးနီၤနီၤ, ပထံၣ်ဘၣ်လၢအပူၤကွံာ်န့ၣ် လီၤဆီဒၣ်တၢ်လၢ ကိးကါ MNDAA မ့ၢ်ဂ့ၤ, ယါဖၠါလၢထးကီၢ်ပၤန့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးညီနုၢ်န့ၣ် မၤဒၣ်ဒ်လဲၣ်န့ၣ် အဝဲ ပယီၤသ့ၣ်တဖၣ်န့ၣ် ဖဲလၢအဝဲန့ၣ်န့ၣ် မၤဒၣ် ငြိမ်းချမ်းရေး တၢ်မုာ်တၢ်ခုၣ်အဆၢကတီၢ်ဒီး ပကတဲလၢကိးကါအခိၣ်အနၢ်သ့ၣ်တဖၣ်န့ၣ် မၤလိာ်ဝဲဒၣ်လၢ အသဝီပူၤ ဒီးတုၤလၢတၢ်လီၢ်ပဲာ်ပဲာ်တဘျီဃီန့ၣ် ဖီၣ်ဝဲဒၣ်ဒီးဆှၢဒၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပဝဲကညီကလုာ်လၢအမ့ၢ်ဝဲဒၣ်ဒ်သိး DKBA ခိၣ်နၢ်စှၤဂၤ, BGF ခိၣ်နၢ်စှၤဂၤလၢပှၤထုးထီၣ်ဖးဝရမ်းန့ၣ် တမ့ၢ်လၢအဝဲသ့ၣ်တဖၣ်န့ၣ် အကစၢ်ကဟဲဖီၣ်ဒၣ်ရဲဝဲဘၣ်. မ့မ့ၢ်တခီန့ၣ် အဝဲန့ၣ်န့ၣ် ကထုးဝဲဒၣ်တၢ်ရဲၣ်တၢ်ကျဲၤ ဒီး အခီပညီန့ၣ် ကမၤဒၣ်လၢ ဘၣ်ဃးလၢတၢ်ဒုးတၢ်ယၤသ့ၣ်တဖၣ်န့ၣ် တဘၣ်ကဲထီၣ်အသးန့ၣ် သုတဘၣ်ပာ်ဃုာ်ပာ်ဂီၢ် ကါအံၤကါဘါလီၤ. နာ်က့န့ၣ် တုၤလၢပှၤနုာ်လီၤလၢတၢ်ကိးမ့ၢ်ယိၤအဒိဒ်သိးဖးအါမ့ၢ်ဂ့ၤ, လၢန့ၣ်ပံၤဒီးမ့ၢ်ဂ့ၤန့ၣ် အဝဲန့ၣ်ကဖီၣ်ဝဲဒၣ်တဘျီဃီလီၤ. ကဖီၣ်ဝဲဒၣ်တဘျီဃီဒီး အဝဲကဆှၢန့ၢ်က့ၤယိၤမ့ၢ်ဂ့ၤ, ဒီးကဆှၢန့ၢ်က့ၤဝဲဒၣ်ပှၤလၢကယဲၢ်မ့ၢ်ပှၤတထံကီၢ်လၢတၢ်ဃ့အီၤသ့ၣ်တဖၣ်န့ၣ် အဝဲကဆှၢန့ၢ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်န့ၣ်အဃိသတးဒီး အဝဲ မ့ၢ်ဝဲဒၣ်တၢ်တခါလၢအဝဲန့ၣ်န့ၣ် ပှၤကညီလီၤမး, အဝဲတဲဒၣ်လၢခီပညီန့ၣ် ပကြၢးဒုးနၢ်ဟူလိာ်ပသးန့ၣ်လီၤ. ဘၣ်ဆၣ်လၢပှၤထုးထီၣ်လံ အဝဲဖးဝရမ်းကအံၤ ဒ်သိးသုးခိၣ်သုးနၢ်လၢ DKBA မ့ၢ်ဂ့ၤ BGF မ့ၢ်ဂ့ၤ သ့ၣ်တဖၣ်န့ၣ် ကြၢးပာ်သူၣ်ပာ်သး ဒီးကြၢးပလီၢ်သူၣ်ပလီၢ်သးန့ၣ်လီၤ. မ့ၢ်တပလီၢ်သူၣ်ပလီၢ်သးသၢပျၢၤဘၣ်န့ၣ် အဝဲကကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲဒ် အဝဲပကတဲလၢ MNDAA အခိၣ်နၢ်မ့ၢ်ဂ့ၤ ဝါခိၣ်နၢ်မ့ၢ်ဂ့ၤ တနီၤန့ၣ်လီၤ. တုၤလၢနမ့ၢ်လဲၤတုၤလၢပှၤတဝၢပူၤဒီး တမ့ၢ်လၢနမၤတၢ်သံတၢ်နီတမံၤဘၣ်, တုၤလၢပှၤတဲနၤ ဟဲဃီၤလၢဖံ ဟဲဃီၤဒီး အိၣ်ဒၣ်ပှၤနဲၣ်ဃီၤနၤဒီးကျိဒီးဝးဒီးပှၤကဖီၣ်နၤလီၤ. အဃိသတးန့ၣ် အဝဲန့ၣ် မ့ၢ်တၢ်တခါလၢကညီဖိသ့ၣ်တဖၣ် လၢပကတဲ တၢ်ပှၤကညီကလုာ်လီၤမး DKBA မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤန့ၣ် မ့ၢ်ဒၣ်ပှၤကညီကလုာ်လီၤ. မ့ၢ်ဒၣ်ပှၤကညီမိၢ်ဖိလီၤ. အဃိသတးဒီး အဝဲတဲဒၣ်လၢ နကြၢးဒုးသ့ၣ်ညါအီၤ လၢအဝဲန့ၣ်န့ၣ် ကဘၣ်ပလီၢ်အသး, မ့မ့ၢ်လၢမ့ၢ်တုၤလၢနတုၤလၢအထၢပူၤန့ၣ်လၢ တမ့ၢ်လၢနကဟူးကန့ၢ်ကသ့နီတမံၤဘၣ်. ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်လၢ မဲလါ MNDAA သ့ၣ်တဖၣ်န့ၣ် အီၣ်စၢ်အိၣ် ဒီးပကတဲအနၢ်အိၣ် ဒီးခံမံၤတမံၤမၤတၢ်အၢၣ်လီၤအီလီၤဒီးပယီၤပဒိၣ်ပပှၢ် မိၢ်မိၢ်နီၢ်နီၢ်လီၤ. ဘၣ်ဆၣ်ဒီးတုၤလၢပယီၤတၢ်ဆီၣ်သနံးလီၤတဘျီဃီန့ၣ် အဝဲ ခီပညီန့ၣ် တၢ်ဆီၣ်သနံးလီၤတဘျီဃီန့ၣ် အဝဲဒ်ပကတဲလဲၣ်န့ၣ် တၢ်ဖီၣ်ဒီးတၢ်ဆှၢလီၤမးနီၤ. အဃိသတးန့ၣ်န့ၣ် ခဲအံၤန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤလၢ ကကူးတရံးဝဲဒၣ်န့ၣ် ပထံၣ်ဘၣ်လၢ ကညီဖိတနီၤန့ၣ် လဲၤထံၣ်လိာ်အသး, ပကွၢ်သိ DKBA ဟီဒုး အဝဲလဲၤထံၣ်လိာ်အသးလၢန့ၣ်ပံၤဒီးဝံၤလံ, နာ်က့ဒီးဟဲက့ၤဒီးအိးထီၣ်ကဒါက့ၤဝဲဒၣ် ဆက်ဆံရေးရုံး ဒ်သိးလၢ ပကတဲ ခီပညီန့ၣ် အိးထီၣ်ကဒါ ဆက်ဆံရေးရုံး ဒ်သိးလၢအမ့ၢ်ဝဲဒၣ်ဖးအါန့ၣ်လီၤ. ဘၣ်ဆၣ်သနာ်က့မ့ၢ် BGF ဟီဒုး တလဲၤထံၣ်လိာ်အသးဘၣ်, ဘၣ်ဆၣ်သနာ်က့ဒီးတၢ်မၤသကိးလၢတၢ်သ့ၣ်ညါ ground ပူၤဟီဒုး ကအိၣ်ဒ်လဲၣ်ဒီး ပတသ့ၣ်ညါအဂ့ၢ်အထံးခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ပှၤကွဲးတၢ်တဂၤ သိသးတၢ်တဂၤ ခီဒုးစံးဝဲဒၣ်လၢအဝဲန့ၣ်န့ၣ် ပကတဲ DKBA ခိၣ်နၢ်န့ၣ် ခီပညီကလွဲန့ၢ်ဝဲဒၣ် တကဲးဖိတကဲးဖိဒီး အဝဲတုၤလၢဆၢကတီၢ်ဘၣ်ဒီး ကမၤဃံမၤဃီၤထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးဒီး BGF ခိၣ်နၢ်နာ်က့န့ၣ် အဒိ ခဲအံၤန့ၣ် သုမၤစၢၤပှၤလံ ပမၤသကိးတၢ်လံ, အဃိသတးန့ၣ် လဲၤထံၣ်လိာ်အသးလၢတၢ်လီၢ်ဖဲလဲၣ်ဖဲလဲၣ်ဖဲလဲၣ်, တုၤလၢထံၣ်လိာ်တဘျီဃီန့ၣ် အဝဲန့ၣ်န့ၣ် ကဖီၣ်ဃံဖီၣ်ဃီၤထီၣ်ဝဲဒၣ်, ဒီးအဝဲန့ၣ်န့ၣ် ပကတဲလၢ ကမၤဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်တခါန့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်လၢအလီၢ်အိၣ်လီၤ. အဃိသတးန့ၣ် ပကတဲ BGF ဒီး DKBA ခဲအံၤဒုးတၢ်ယၤတၢ်ဘၣ်, ဘၣ်ဆၣ်သနာ်က့အိၣ်ဒၣ်အ့ၣ်အ့ၣ်စ့စ့လီၤ. ဘၣ်ဆၣ်သနာ်က့န့ၣ် ကျဲကိးတရံးလၢခုၣ်ယုၢ်ကလာ် လၢအတသံလၢအ ပကတဲအခ့အပှၤဘၣ်မး သၢခ့သၢသံလၢအခိၣ်နၢ်ဒိၣ်ထီန့ၣ် တၢ်ရဲၣ်တၢ်ကျဲၤန့ၣ်အိၣ်, ဖဲလၢ ceasefire အခါန့ၣ် ပထံၣ်ဘၣ်လၢ ပမ့ၢ်ကွၢ်ဒီးသုးမုၢ်သံၣ်ဘိသုးဖိသံၣ်ဖိသ့ၣ်တဖၣ်တသံဘၣ်. ဘၣ်ဆၣ်သနာ်က့ဟီဒုး ခိၣ်နၢ်ဒိၣ်ထီသ့ၣ်တဖၣ်န့ၣ် ဘၣ်တၢ်မၤသံအီၤ တၢ်ကိးတရံးအီၤလၢကျဲ, တနီၤလီၤဘျၢကွံာ်လၢမုၢ်ကျိၤဝဲၤကွာ်, ဒီးတနီၤနီၤခီဖျိလၢတၢ်မူ တၢ်ဘူၣ်တၢ်ဘိ, အဃိသတးဒီးအဝဲဘၣ် ဟ့ၣ်အီၤလၢစံးမၤက့မး, တၢ်ဂၤအံၤကဘၣ်ခၢ 3 နံၣ်လီၤ, တၢ်ဂၤအံၤကဘၣ်ခၢ 2 နံၣ်လီၤ, တၢ်ဂၤအံၤကဘၣ်ခၢ 7 နံၣ်လီၤန့ၣ် အဝဲပှၤအါဂၤတဲဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် လီၤတံၢ်ထဲလဲၣ်ဟီဒုး အဝဲပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ခိၣ်နၢ်လၢညါယနီၣ်ဘၣ်တဂၤ ယတအဲၣ်ဒိးတဲမံၤဘၣ်. ဖဲလဲၤထံၣ်လိာ်သးဒီး ပယီၤတဲမူလၢတီအိန့ၣ် အဝဲတဲရှဲရှဲလီၤ. ခီပညီန့ၣ် ယအီၣ်သကိးဒီးသု, သုမ့ၢ်ဘုၣ်သံယၤန့ၣ် တမ့ၢ်တၢ်လၢအရ့ဒိၣ်ဘၣ်. ဘၣ်မနုၤဃိတမ့ၢ်တၢ်လၢအရ့ဒိၣ်လဲၣ်န့ၣ် ဆၢကတီၢ်ခဲအံၤန့ၣ် ခီပညီတမ့ၢ်တၢ်လၢအရ့ဒိၣ်ဘၣ်. ဆၢကတီၢ်ခဲအံၤန့ၣ် သုမ့ၢ်ကိးသံယၤမ့ၢ်ဂ့ၤ သုမ့ၢ်လီသံယၤမ့ၢ်ဂ့ၤန့ၣ် အဝဲ ယကသံန့ၣ်ခဲအံၤယအိၣ်နံၣ် 60 ဘျဲၣ်လဲၣ်, 50, 60 လဲၣ်. အဃိသတးန့ၣ် ပှၤဖိသၣ် ဖိဒံဖိသၣ်သ့ၣ်တဖၣ်လၢ ကထီၣ်သုးက့ခွံအဂီၢ်န့ၣ် အိၣ်ဒီဒူၣ်ဒီထၢ. အဃိသတးဒီးအဝဲန့ၣ်မ့ၢ်တၢ်တခါလၢတၢ်တ့တၢ်တုၤစ့ၢ်ကီးတခါန့ၣ်လီၤ. တခါ အဆူညါတခါန့ၣ် ယအဲၣ်ဒိးတဲလၢ ကီၢ်ပယီၤပူၤ အပှၤနီၣ် CDM န့ၣ် နမ့ၢ်ကွၢ်ထံန့ၣ် အါတက့ၢ်မ့ၢ်ဝဲဒၣ် ပကတဲလၢ စစ်တပ် ခီပညီန့ၣ်သုး ပကတဲ commission ပကတဲဘဲၣ်လဲယိ ညၣ်လဲယိ ခီပညီန့ၣ် အစုစ့ၣ်တပၤ အစုထွဲတပၤ လၢကဖံးသကိးမၤသကိးတၢ် အစုစ့ၣ်ဂံၢ်ဘါ စုထွဲဂံၢ်ဘါသ့ၣ်တဖၣ်န့ၣ် ဒီးဖဲမဟါကိၣ်န့ၣ် လၢလီလိန့ၣ် အဝဲပှၤဖီၣ်န့ၢ်ဝဲဒၣ် ပယီၤတဂၤန့ၣ် အမံၤလၢဖၠိစၢ်မ့ၢ်နီၤ, ဒီးပှၤန့ၣ်န့ၣ် မ့ၢ်ဝဲဒၣ် စံမၤက့ ဒီးပကတဲလဲၣ်န့ၣ် အပၢ်န့ၣ်မ့ၢ်ဝဲဒၣ်လၢပှၤမၤသကိးဒီး မ့ၢ်အီၤလဲၤဘူးဘူးတံၢ်တံၢ် လၢဒ်အမ့ၢ်ဝဲဒၣ် ပကတဲလၢ ဆက်သွယ်ရေးလမ်းမ ဆဲး ပကတဲလဲၣ်န့ၣ် ဝံစိာ်တီဆှၢတခီပၤန့ၣ်လီၤ. ဒီးပထံၣ်ဘၣ်လၢမ့ၢ်အီၤလဲၤလဲၤဖဲလဲၣ်ဖဲလဲၣ်န့ၣ် အါတက့ၢ်န့ၣ် အဝဲမ့ၢ်အီၤလဲၤနာ်န့ၢ်အီၤလၢလၢပှဲၤပှဲၤလီၤ. မ့ၢ်အီၤလဲၤလဲၤလၢ India မ့ၢ်အီၤလဲၤလဲၤလၢတရူးကီၢ် လဲၤလၢ Laos လဲၤလၢ Russia န့ၣ် အဝဲန့ၣ်န့ၣ် အတၢ်ကွဲဃုာ်အီၤဒီး လဲၤဝဲဒၣ်န့ၣ်လီၤ. အဝဲန့ၣ်တခါ ဒီးတုၤလၢအလဲၤဝဲဒၣ်လံန့ၣ် အဝဲ ပကတဲလၢအဖိခွါတခီန့ၣ် ပကတဲအိၣ်ဝဲဒၣ်လၢ ဒဝဲၢ် ဘျံးဒဝဲၢ် ဒဝဲၢ်မ့ၢ်နီၤ, ဒီးပှၤဝဲန့ၣ်န့ၣ်မ့ၢ်ဝဲဒၣ် ဘၣ်ဃးလၢပှၤထၢတၢ်ခိတၢ်သွဲ အခိၣ်အနၢ်တဂၤစ့ၢ်ကီးန့ၣ်လီၤ. ဒီးလၢပှၤကမၤဝဲဒၣ် ဒ်သိးပကတဲလၢ စီမံကိန်း ဖးဒိၣ်ဒ်သိးလၢအဝဲန့ၣ် Russia စံဖီမ့ၢ်ဂ့ၤ, ဒီးလၢ မန္တလေး ဒီးလီၢ်ကဲ ရထားလမ်း မ့ၢ်ဂ့ၤ, အဝဲန့ၣ်န့ၣ် ပာ်ဃုာ်ပာ်ဂီၢ်ဝဲဒၣ်န့ၣ်စ့ၢ်ကီးန့ၣ်လီၤ. ဒီးပှၤဖီၣ်န့ၢ်အီၤလၢဒဝဲၢ်န့ၣ် အဝဲမ့ၢ်ဝဲဒၣ် ခီပညီဃုထွဲဘၣ်ထွဲဒီးဃုသ့ၣ်ညါဝဲဒၣ် တၢ်ဘၣ်ဃးလၢပှၤကမၤဝဲဒၣ် စီမံကိန်း project ဖးဒိၣ်သ့ၣ်တဖၣ်န့ၣ် အဃိသတးဒီး အဝဲ တၢ်ပၢဆှၢဖိသ့ၣ်တဖၣ် နုာ်လီၤဖီၣ်န့ၢ်အီၤ ဒီးအဝဲန့ၣ် တၢ်သမံသမိးအီၤ တဆီတဆီဒီးအဝဲတဲဖျါထီၣ်ဒၣ်လၢ သးမ့ၢ်ဝဲဒၣ် ပကတဲပှၤဝဲန့ၣ်အဖိခွါ လၢ ဒူဝိၣ်ကၠံအဖိခွါမ့ၢ်နီၤ, လၢတၢ်ဖံးသကိးမၤသကိးဒီးမ့ၢ်အီၤလဲၤန့ၣ် ဘူးဘူးတံၢ်တံၢ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်တခါန့ၣ် အဝဲယဖးဟးထီၣ်တယံာ်ဘၣ် လၢဆ့မဲၣ် အဘူးလၢန့ၣ်ဘၣ်န့ၣ် ယိၤအထံဖိကီၢ်ဖိအိၣ်ဝဲတဂၤ, ဒီးအဝဲအဖိမုၣ်အိၣ်ဝဲဒၣ်တဂၤ, အဖိမုၣ်အိၣ်ဝဲဒၣ်တဂၤဒီး အဝဲဖဲထီၣ်ကၠိအခါန့ၣ် အ့ၣ်လိာ်တိနါသးသၢ, အ့ၣ်လိာ်တိနါသး ကတဲအါတဲဂီၢ်တၢ်ဒီး နာ်က့န့ၣ် အသကိးမုၣ်တဂၤဟီန့ၣ် အတၢ်တသးမံအီၤဘၣ်, တသးမံအီၤဘၣ်ဒီး ပကတဲလၢ အဝဲလဲၤဟ့ၣ်ကူၣ်ဟ့ၣ်ဖးဝဲဒၣ်သကိးသ့ၣ်တဖၣ်လၢကလဲၤမၤသရီသပၤဝဲဒၣ်ပိာ်မုၣ်အဝဲန့ၣ်လီၤ. ဒီးဖဲလၢအဝဲန့ၣ်န့ၣ် လဲၤဝဲဒၣ်လၢထံလီၢ်ဆူအဆၢကတီၢ်, ဒီးဖဲလၢပှၤစံၣ်လီၤကါအဆၢကတီၢ်ဒီးပှၤဟဲဖီၣ်အီၤ, ဒီးပှၤလဲၤပာ်အီၤလၢတၢ်ဟးလီၢ်ပူၤန့ၣ်လီၤ. ဒီးအဝဲန့ၣ်န့ၣ် ပှၤဃုဂၤ မၤနးမၤကျံၤအီၤတနံၤဝံၤ, ဒီးပကတဲမၤပဒွဲဝဲဒၣ်အီၤ ဝံၤဒီးအဝဲန့ၣ်န့ၣ် သးပ့ၤနီၣ်ဘၣ်သး, ဒီးပှၤဝဲန့ၣ်န့ၣ်အိၣ်ဝဲဒၣ် 13 နံၣ်ဒံးလီၤ. ဒီးဖဲန့ၣ်အခါန့ၣ် အမုၢ်ဟီန့ၣ် ပှၤတထံၣ်လၢအဖိဘၣ်, ဘၣ်ဆၣ်နာ်က့ဟီဒီး အဝဲလဲၤဒီးအသကိးလဲၤဟံးက့ၤအီၤ, ဒီးဟဲက့ၤဝဲဒၣ်တုၤ ဒီးတဲဖျါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဟီန့ၣ်န့ၣ် အဝဲလဲၤတၢၤဝဲဒၣ်လၢပၢၤကီၢ်ရူလၢအအိၣ်ဝဲဒၣ်အဝ့ၢ်ပူၤန့ၣ်လီၤ. ဒီးက့ဒီးအဝဲပၢၤကီၢ်န့ၣ် တဟံးထီၣ်မူဒါဘၣ်, အဝဲစံးဝဲဒၣ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် နမ့ၢ်အဲၣ်ဒိးလၢနဖိန့ၢ်က့ၤန့ၣ် ကဘၣ်န့ၢ်ဒၣ်ဖဲက့ယိၤတကလီၤယဲၢ်ကလး, ဒီးအဝဲန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဝံၤကွံာ်ဒၣ်ဖဲန့ၣ်လီၤ. ဘၣ်ဆၣ်သနာ်က့ဒီး အဝဲမိၢ်န့ၣ် သးတမုာ်သးတမံဝဲဒၣ်ဘၣ်, သးတမုာ်သးတမံဝဲဒၣ်ဘၣ်ဒီး အဝဲဆှၢဝဲဒၣ် ဆူ ခီပညီလဲၤလၢပကတဲလၢတၢ်ဖီခိၣ်လၢကီၢ်ရ့ၣ်အပတီၢ်ဝဲ, အဝဲလဲၤဝဲဒၣ်ဒီးအဝဲန့ၣ်န့ၣ် ပကတဲလၢ လဲၤဝဲဒၣ်ဒီး ပကတဲလဲၣ်န့ၣ် လဲၤတီၣ်ထီၣ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ်လီၤ. ဒီးလဲၤတီၣ်ထီၣ်တၢ်ဂ့ၢ်တၢ်ကျိၤလၢတၢ်ဖီခိၣ်ဒီးပှၤတူၢ်လိာ်အီၤ, နာ်က့ဒီးပှၤတဲလၢပှၤကဂုာ်ကျဲးစၢးမၤဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢထံကီၢ်တဘ့ၣ်မ့ၢ်ဂ့ၤတဘ့ၣ်မ့ၢ်ဂ့ၤန့ၣ် ဒိးသန့ၤထီၣ်အသးလၢပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အဝဲငွေများတရားနဲ့မ့ၢ်နီၤ, ကျိၣ်စ့မနုၤန့ၣ် အဝဲတၢ်စံၣ်ညီၣ်ပီတ့သ့ၣ်တဖၣ်န့ၣ်နုာ်ဝဲလီၤ. ဘၣ်ဆၣ်သနာ်က့န့ၣ် တၢ်တုၤသိထဲသိ justice တၢ်မ့ၢ်တၢ်တီ equality ဒီး justice န့ၣ် တဒ်သိးလိာ်သးဘၣ်မ့ၢ်နီၤ, အဝဲန့ၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ကအိၣ်ဖျါထီၣ်ဝဲအဂီၢ်န့ၣ်မ့ၢ်တလါကီလီၤ. ဘၣ်ဆၣ်သနာ်က့ဒီးပနာ်သပှၢ်တၢၢ်လၢအဝဲ ကၠိဖိမုၣ်ဝဲန့ၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဘၣ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ တဆူညါတခါန့ၣ် အဝဲ တၢ်ဂ့ၢ်တၢ်ကျိၤန့ၣ် ယဖးဘၣ်လၢအဝဲန့ၣ် ပကတဲ Western News အပူၤ နမ့ၢ်လဲၤကွၢ်လၢ Telegram ပူၤ Western News မ့ၢ်ဂ့ၤ ဒီးလၢ AA Info Desk မ့ၢ်ဂ့ၤန့ၣ် ကွဲးဖျါထီၣ်လီၤ. ဆၢကတီၢ်ခဲအံၤန့ၣ် လီၤဆီဒၣ်တၢ်လၢ ရခၢၣ်အကီၢ်စဲၣ်အပူၤန့ၣ် ခီဖျိလၢအဝဲသ့ၣ်တဖၣ်န့ၣ် ဒုးတၢ်ဆူၣ် ဒီးသုးဂံၢ်ဘါ ဒီးအသုးအကံၢ်စီ ထီၣ်ဘးဝဲဒၣ်အဃိန့ၣ် ပှၤက ခီပညီန့ၣ် ပှၤကလဲၤလၢတိလၢဟီၣ်ခိၣ်လိၤန့ၣ်တိသန့ၣ် ဘၣ်ဆၣ်သနာ်က့န့ၣ် ခဲအံၤန့ၣ်လၢ တၢ်ပာ်သူၣ်ပာ်သးလၢအဝဲန့ၣ်န့ၣ် ပှၤဒုးအီၤလၢကလံၤကျါသ့ၣ်တဖၣ်န့ၣ် အါအါဂီၢ်ဂီၢ် ဒီးပကတဲလၢတၢ်ဘၣ်သံဘၣ်ပှၢ်သ့ၣ်တဖၣ်န့ၣ် နမ့ၢ်ကွၢ်လၢအပူၤကွံာ်ဒီးခဲအံၤန့ၣ် တၢ်သံတၢ်ပှၢ်သ့ၣ်တဖၣ်န့ၣ် ဟဲအါထီၣ်အါထီၣ်အါထီၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ် ပာ်ဖျါဝဲဒၣ်န့ၣ်လီၤ. အဝဲတခါ ဒီ ဒီးလၢတၢ်ဒုးဆူၣ်ဒံးအံၤအဃိသတးဒီး ပယီၤမၤဒၣ်ဖြန့်ချိရေးတခါ လၢအလဲၤဖဲတၢ်စစ်ဌာနချုပ်န့ၣ် တဲဝဲဒၣ်လၢ AA အပှၤ ဒီးအဝဲန့ၣ်န့ၣ် ပကတဲလဲၣ်န့ၣ် AA အပှၤ ဒီးပကတဲလၢ PDF သ့ၣ်တဖၣ် ဟဲက့ၤဟ့ၣ်လီၤအသးအါအါဂီၢ်ဂီၢ် ပှၤ 300 ဘျဲၣ်န့ၣ်လီၤ. ဒီးလၢတဲဒၣ်ပှၤ 300 ဘျဲၣ်န့ၣ် တဲဒၣ်လၢအကျိန့ၣ် ပာ်ဒၣ်ဖဲအခိၣ် 10 ဘျဲၣ်လီၤ. အဃိသတးန့ၣ်ဒီး ပှၤလၢအသိသး ခီပညီန့ၣ် ကနၣ်တၢ်အိၣ်သးဘၣ် ဒီးပဲာ်ထံနီၤဖးဝဲဒၣ်တၢ်အိၣ်သး ပထံရူၢ်ကီၢ်သဲး သုးဂ့ၢ်ဝီတၢ်အိၣ်သးဘၣ်န့ၣ် ဆိကမိၣ်သးပှၤက့ၤသုးပှၤ 300 ဘျဲၣ် ကက့ၤကျိခိၣ် 10 ဘျဲၣ်န့ၣ် အလီၤနာ်အတလီၤနာ်ဒုး ဒိးသန့ၤထီၣ်အသးလၢ ပှၤကနၣ်တၢ်ဖိ ဒီးဒိးသန့ၤထီၣ်အသးလၢပှၤကွၢ်တၢ်ဖိ ဒိးသန့ၤထီၣ်အသးလၢပှၤပဲာ်ထံနီၤဖးတၢ်အိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဒၣ်ပကိးလၢ စစ်ဆင်ရေး အဝဲ စစ်ဒဏ်စစ်ဆင်ရေး မ့ၢ်ဒၣ်သးသဟီၣ်တၢ်ဒုး လၢအမၤလီၤဘှံးလီၤတီၤဝဲဒၣ် ပှၤတၢ်ပၢၢ်ဆၢဖိ ဒီးလၢအမၤလီၤဘှံးလီၤတီၤဝဲဒၣ် ပှၤ ပကတဲလဲၣ်န့ၣ် ပှၤသူၣ်ဘီၣ်သးစၢ် ဒီးထံဖိကီၢ်ဖိလၢအဆီၣ်ထွဲမၤစၢၤဝဲဒၣ် တၢ်ပၢၢ်ဆၢသ့ၣ်တဖၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲလၢဒၣ်တၢ်ကစီၣ်န့ၣ် ယဟံးန့ၢ်လၢ ခေတ်သစ် Media အပူၤန့ၣ်လီၤ. အဝဲကွဲးဝဲဒၣ်ဘၣ်ထွဲဘၣ်ဃးလၢ ခဲအံၤန့ၣ် ပယီၤအပှၤ လၢတပ်မ 99 မ့ၢ်နီၤ, တပ်မ 99 န့ၣ် ထိဝဲဒၣ်သုးကျိၤတဘိန့ၣ် ပှၤ 300 နာ်က့ဒီး ထိဝဲဒၣ်တုၤလၢဆီ မ့ၣ်အူနဲၣ်ဖဲန့ၣ်ဒီး လၢမဟါကိၣ်န့ၣ် ယတဲတဘျီလံ, အဝဲပှၤမၤန့ၢ်အကါလွံၢ်ခိၣ်, ဒီးပှၤဖီၣ်န့ၢ်မူဒံးအီၤခွံဂၤ, နာ်က့န့ၣ် ထုးထီၣ်ဝဲဒၣ်န့ၣ် တဘျီဂီၢ်တဘျီဂီၢ်လီၤ. ဒီးလၢခံကတၢၢ်တဘျီန့ၣ် ဖဲမဟါန့ၣ် ယဖးတၢ်ကစီၣ်တခါန့ၣ် အဝဲပယီၤအသုးန့ၣ် ဘၣ်သံဝဲဒၣ်အါအါဂီၢ်ဂီၢ် ဒီးတပ်မ 99 ဝဲန့ၣ် ပျိးဝဲဒၣ်, ပျိးဝဲဒၣ်ဒီးဘၣ်ဂုၤက့ၤခံန့ၣ်လီၤ. ဒီးပှၤမၤန့ၢ်ဝဲဒၣ်ကျိဝၤသ့ၣ်တဖၣ်န့ၣ် ပှၤမၤန့ၢ်ဝဲဒၣ်ဒ်သိး drone မ့ၢ်ဂ့ၤ, ဒီးမ့ၣ်ပိၢ်လၢအဝဲန့ၣ်ပှၤ ပကတဲလၢပှၤဆ့က့ၤဝဲဒၣ် drone လၢပှၤဆ့မ့ၣ်ပိၢ်မ့ၢ်ဂ့ၤ, စဲးလၢပှၤဆ့မ့ၣ်ပိၢ်မ့ၢ်ဂ့ၤ, ဒီး drone controller မ့ၢ်ဂ့ၤ, ဒီးကျိချံပှၤသၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပူၤ ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲလၢ တၢ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် ကွၢ် democracy ထံကီၢ်သိးကၠီၣ်တဲၣ်ကီၢ်န့ၣ် ပထံၣ်ဘၣ်လၢပှၤအၢဖိခံဂၤ မၤသံဝဲဒၣ် Russia ဒီပုၢ်ဝဲၢ်မုၣ်ခံဂၤ လၢအအိၣ်ဒၣ် 17 နံၣ်တဂၤ ဒၣ်ညါပှၢ်တဂၤန့ၣ် အဝဲတုၤလၢပှၤဖီၣ်န့ၢ်ဒီးပှၤသမံသမိးဝဲဒၣ်အီၤန့ၣ်လီၤ. ဒီးလၢပှၤသမံသမိးအဆၢကတီၢ်ခါန့ၣ်ဒီး အဝဲ ပကွၢ်က့ၤယိၤကီၢ်န့ၣ် အဝဲမ့ၢ်တၢ်တခါလၢအလီၤဘၣ်ယိၣ်ဒိၣ်မးလၢပှၤ tourist ထံဂုၤကီၢ်ဂၤဟဲဟးလိာ်ကွဲဝဲဒၣ်လၢအထံလီၢ်ကီၢ်ပူၤန့ၣ်လီၤ. လၢတၢ်ဘၣ်ယိၣ်ဘၣ်ဘီဖးဒိၣ်ဒ်အံၤအဃိသတးန့ၣ်န့ၣ် ယိၤအကီၢ်ခိၣ်ကျၢၢ်ဒၣ်လဲာ်န့ၣ် အဝဲနုာ်လီၤဝဲဒၣ်, နုာ်လီၤဝဲဒၣ်ဆူ ယိၤ ခီပညီန့ၣ် နုာ်လီၤဝဲဒၣ်ဆူ ယိၤ ပကတဲလဲၣ်န့ၣ် နုာ်လီၤဝဲဒၣ်ဆူ ပကတဲလၢနုာ်လီၤဝဲဒၣ်ဆူ နုာ်လီၤဝဲဒၣ်ဆူကြီပူၤလီၤ. အဃိသတးန့ၣ် အဝဲပှၤသံကွၢ်လၢဘၣ်မနုၤဃိလၢ နကဲလၢအဝဲန့ၣ်ကီၢ်ခိၣ်ဒီတဂၤညါ ဘၣ်မနုၤ အိၣ်ကၠံဆိဒီတဂၤညါ ဘၣ်မနုၤဃိလၢနနုာ်လီၤကွၢ်တၢ်လၢနကစၢ်လဲၣ်န့ၣ် အဝဲခီပညီန့ၣ် ကသမံသမိးဝဲလီၤတံၢ်လီၤဆဲး ဒ်သိးလီၢ်ခံန့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် ဟဲလၢအအိၣ်န့ၣ် ကပူၤဖျဲးဒီး အဝဲန့ၣ်န့ၣ် ပကတဲတၢ်မၤသံမၤအၢ တၢ်မၤပဒွဲ တၢ်မၤပျံၤမၤဖုးသ့ၣ်တဖၣ် ဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢအပာ်ဖျါထီၣ်ဝဲဒၣ် အတၢ်ဖံးသကိးမၤသကိးဒီး international relation အဟီၣ်ခိၣ်ဒီဖျၢၣ်အတၢ်ဘၣ်ထွဲလိာ်အသးဒ်သိးန့ၣ် safeguard ပှၤဟဲသ့ၣ်တဖၣ်န့ၣ် ကအိၣ်ဒီး safety ဒီး security အဂီၢ်န့ၣ်လီၤ. အဃိသတးန့ၣ်န့ၣ် ထံကီၢ်လၢ အဝဲ ထံဖိကီၢ်ဖိ မ့ၢ်သံမ့ၢ်ဂ့ၤ, ဒီးကလုာ်ဂၤလၢအဟဲလၢနထံကီၢ်မ့ၢ်သံမ့ၢ်ဂ့ၤန့ၣ် အဝဲမ့ၢ်ဝဲဒၣ်တၢ်တခါလၢအမၤဘၣ်ဒိဒၣ်နသိးနသ့ၣ်နလၤကပီၤ ကိုယ်သိက္ခာမ့ၢ်နီၤ, နိုင်ငံတော်ကိုယ်သိက္ခာ, ထံကီၢ်ဒီဘ့ၣ်အသိးအသ့ၣ်အလၤကပီၤန့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်မ့ၢ်အီၤလဲၤဟီဒ်တမံၤဘၣ်, တမ့ၢ်လၢ ထံဖိကီၢ်ဖိကဒဲကဒဲမၤသံလၢာ်အသးဝဲန့ၣ် ဟ့ၣ်လီၤတၢ်ကလုၢ် လၢယထံဖိကီၢ်ဖိန့ၣ်ကဘၣ်သံ ယထံဖိကီၢ်ဖိန့ၣ်ကဘၣ်တူၢ်ဒ်လဲၣ်ဒ်လဲၣ်မ့ၢ်နီၤ. အဃိသတးန့ၣ် နမ့ၢ်ကွၢ်က့ၤန့ၣ် တၢ်လၢ ထံကီၢ်လၢအအဲၣ်အဖိအဲၣ်လံၤ, ထံကီၢ်လၢတၢ်သိၣ်တၢ်သီပၢတၢ်, ဒီးထံကီၢ်လၢပှၤကညီပၢတၢ်န့ၣ် အဝဲန့ၣ်န့ၣ် အတၢ်အိၣ်သး အတၢ်ပာ်သးန့ၣ် လီၤဆီဝဲဒၣ်တြၢၤကလာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးပာ်ဖျါန့ၢ်ဝဲဒၣ်ပုၢ်ဝဲၢ် လၢတနံၤညါအံၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးခု ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်. ထံၣ်လိာ်သးဆူမဲာ်ညါတဘျီ တနံၤညါအံၤဒုးမၤတပ့ၢ်ဘၣ်. မံနီၤလီၤဒံးလီၤ ဂုာ်ထၢမးဂုာ်ထၢတက့ၢ်ဘၣ်နီၤ. အဃိသတးန့ၣ်ဒီး လဲၤအပလိာ်ဖျဲၣ်တခီဒီးကယၢ်တဘၣ်ဘၣ် တၢ်ဘျုး.